Hello, how are you? No, no, scam. Thank you. Bye. Say something more about refugees. They don't understand. They don't know more than where they are. I wanna sleep. Hello, hello. Thank you, bye. ဂီၤနံၤဟါလၢအဂ့ၤကိးဂၤဒဲး, စကဲမူဟဲဒၣ်လံ ဖဲမးကတဲတၢ်ကစီၣ်တချုးဘၣ်နီၤ, မဲာ်သၣ်ချံဘၣ် allergy. Can you play different song? This is the only song I like. Thank you. Hello, sister. Hello. How are you? စကဲမူဟဲဒၣ်နီၤ, ဖဲမးကတဲတၢ်ကစီၣ်တချုးဘၣ်, ဘၣ်မနုၤဃိတၢ်ကစီၣ်န့ၣ် လီၤဆီမ့ၢ်တအိၣ်ဘၣ်န့ၣ် ယအဲၣ်ဒိးလၢမၤလၢအီၤတၢ်ဆၢကတီၢ်ဘၣ်မ့ၢ်နီၤ, အဃိသတးန့ၣ် အဃိန့ၣ် တနံၤညါအံၤ ကဟဲတဲဒၣ်သုးက့ခံတၢ်ဂ့ၢ်တစဲးဖိ ဒီးပာ်ဟၢပိာ်ထွဲအီၤသးသုးက့သၢ ဒီးသုးက့လွံၢ် ဒီးသုးက့ဃု တခါတစဲးမ့ၢ်နီၤ. အဝဲအဃိသတးန့ၣ် တၢ်ဂိၢ်ယသး ယက Hello, hi. နီၤ တဟါညါအံၤန့ၣ် ပကဟဲတဲဒၣ်တၢ်ဂ့ၢ်တၢ်ကျိၤလၢပတဲဝဲဒၣ်သ့ၣ်တဖၣ်န့ၣ်မ့ၢ်နီၤ, ယမဲာ်သၣ်ချံန့ၣ်အိၣ်လၢ allergy, ယတၢ်ဘၣ်ယမုာ်ဘၣ်အဃိသတးန့ၣ်နီၤ. Okay, တနံၤညါအံၤန့ၣ် ပကဟဲပာ်ဖျါထီၣ်ဒၣ်ဘၣ်ဃးဒီးလၢ အဝဲဒၣ် အဲၣ်ဝါအဂ့ၢ်လၢသုးက့ခံတစဲးဒီးနီၤ, အဲၣ်ဝါလၢသုးက့ခံနီၤ, ခဲခဲအံၤန့ၣ် ပထံၣ်ဘၣ်စ့ၢ်ကီးလၢဝဲပျၢ်လီၤက့ၤဝဲဒၣ်ညီအဂၤ 100 ဘျဲၣ်န့ၣ်လံ. ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် ခီဖျိလၢဝဲတၢ်မၤအၢမၤသီဝဲဒၣ်ကမျၢၢ်ထံဖိကီၢ်ဖိ ပန်းပြဝဲဒၣ်လၢ တၢ်ကမၤဂ့ၤထီၣ်က့ၤခိၣ်ဃၢၤန့ဆၢၣ် အဝဲဒၣ်သ့ၣ်တဖၣ်အဃိသတးန့ၣ်ဒီး ပ့ၤဝဲဒၣ်ထံဖိကီၢ်ဖိအတၢ်ဖံးအီၣ်မၤအီၣ်အကျဲ, ပ့ၤဝဲဒၣ်ထံဖိကီၢ်ဖိအတၢ် အလီၢ်ဖံဖုမိၢ်ပၢ် ပာ်တ့ၢ်ဝဲဒၣ်လၢညါခါသ့ၣ်တဖၣ်န့ၣ် ဟးပ့ၤဝဲခဲလၢာ်ခဲဆ့, အဝဲတဲလၢအဝဲကမၤဂ့ၤဒီး အဝဲတအဲၣ်ဘၣ်ကျီသ့ၣ်ကျီဝၣ်ဘၣ်, အဝဲတအဲၣ်ဝဲဒၣ်ဘၣ်ကျီသ့ၣ်ကျီဝၣ်ဘၣ်, တအဲၣ်ဝဲဒၣ်ပှၤမၤသ့ၣ်မုၢ်ဝၣ်ဘိဘၣ်, တအဲၣ်ဘၣ်မၤအီၣ်စံာ်ဘၣ်မၤအီၣ်ဃုာ်ဘၣ်, လၢတဲဒၣ်လၢအဝဲဒၣ်ပကတဲလဲၣ် မၤဘၣ်ဒိဝဲဒၣ်ခိၣ်ဃၢၤန့ဆၢၣ်တၢ်အိၣ်သးမ့ၢ်နီၤ, သ့ၣ်ဖိဝၣ်ဖိသ့ၣ်တဖၣ်အဃိသတးန့ၣ် အဝဲတအဲၣ်ဝဲဒၣ် အဝဲတအဲၣ်ဝဲဒၣ် ပကတဲလဲၣ် ထံဖိကီၢ်ဖိမၤအီၣ်မၤအီဘၣ်. ပမ့ၢ်ဘၣ်ကွၢ်ကဒါက့ၤ ထံဖိကီၢ်ဖိတနီၤနီၤန့ၣ် အဆွေမျိုးလၢထံချၢကီၢ်ချၢတဒူၣ်န့ၣ် ကကိညါ, တနီၤနီၤန့ၣ် ဒ်ဆံးဖိဆံး ဆွေမျိုးတအိၣ်လၢထံချၢကီၢ်ချၢဘၣ်, ဘၣ်ဖံးအီၣ်မၤအီၣ်လၢတၢ်ဖဲးအီၣ်ဃုာ်ဖဲးအီၣ်သံၣ် တၢ်မၤအီၣ်သ့ၣ်မၤအီၣ်ဝါလီၤ. ဘၣ်ဆၣ်သနာ်က့န့ၣ် အဝဲဒၣ်တန့ၢ်ဘၣ်တၢ်ခွဲးတၢ်ယာ်ဘၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်နးဘၣ်ဖှီၣ်ရၤမးလၢတၢ်ဖံးအီၣ်မၤအီၣ်တကပၤန့ၣ်. အဃိန့ၣ်ဒီးလၢန့ၣ်အဖီခိၣ်န့ၣ် ကၠီၤအဲၣ်ဝါန့ၣ် တဲဝဲဒၣ်လၢဟဲထီၣ်ဃ့ဒၣ်တၢ်ခွဲးတၢ်ယာ်လၢအလီၢ်ခၢၣ်သးဝံၤလံ လၢကက့ၤမၤတၢ်ခိၣ်ဃၢၤန့ဆၢၣ် UNESCO ဟးဝဲဒၣ်ကလဲၣ် UNESCO ဧါ မ့ၢ်မတၤဒ်လဲၣ်, UNESCO ဧါ မ့ၢ် environment ဧါ, လၢဘၣ်ဃးဒီးတၢ်တြီဆၢခိၣ်ဃၢၤန့ဆၢၣ်ဝဲဒၣ်ခါန့ၣ်မ့ၢ်နီၤ. ဘၣ်ဒ်န့ၣ် အဝဲက့ၤ အဝဲတဲလၢအဝဲလဲၤဟ့ၣ်ဝဲဒၣ်တၢ်ခွဲးတၢ်ယာ်ဝံၤလံအဃိသတးန့ၣ် အဝဲက့ၤလီၤလၢအဝဲခံဒၣ်တၢ်စိတၢ်ကမီၤမး. ဘျီကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မၤအီၣ်မၤအီတန့ၢ်ဘၣ် ယ့ပူၤန့ၣ် အဝဲမ့မ့ၢ်လၢအကစၢ်ခီဒ်န့ၣ် မၤထီၣ်ပၠးန့ၢ်ဝဲဒၣ်လၢ အစဲးကိးသ့ၣ် အဝဲ အစဲး အဝဲဒၣ်ကလဲၣ် အဝဲ ဖဲဖဲန့ၣ် မ့မ့ၢ်အကစၢ်န့ၣ် အဝဲလဲၤမၤဒၣ်အစဲးတဖျၢၣ်လၢထိၣ်လွံၢ်ဝါန့ၣ် အိၣ်ဒီးအစဲးတဖျၢၣ်န့ၣ် မ့မ့ၢ်လၢအကစၢ်န့ၣ် မုၢ်နၤခီ မုၢ်နၤခီန့ၣ် ကၠီၤဝဲဒၣ်သ့ၣ် ကၠီၤဝဲဒၣ်ဝၣ် ကိးဝဲဒၣ်သ့ၣ် ကိးဝဲဒၣ်ဝၣ်လဲလိာ် မ့ၢ်လၢကမျၢၢ်ထံဖိကီၢ်ဖိဒ်န့ၣ် တဟ့ၣ်ဝဲဒၣ်တၢ်ခွဲးတၢ်ယာ်ဘၣ်မ့ၢ်နီၤ. အဃိသတးန့ၣ် ခဲခဲန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်လၢတၢ်ဖံးအီၣ်မၤအီၣ်သ့ၣ်တဖၣ်န့ၣ်န့ၣ် အကီခဲရးမး, လၢအကီခဲရးမးအဖီခိၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် complain, ထံဖိကီၢ်ဖိသ့ၣ်တဖၣ်န့ၣ် complain အဖီခိၣ်န့ၣ် အဝဲဒၣ်တကးဒံးဘၣ်န့ၣ် ကၠီၤအဲၣ်ဝါက့ၤဖီၣ်ဒၣ်အဂၤ 100 ဘျဲၣ်မ့ၢ်နီၤ. ခီၣ်ထံးန့ၣ် ဆိဒၣ်လၢအညံးဝဲလၢစ့ကန့ၢ်တဂၤန့ၣ် ဃုကလီၢ်, ခီဖျိလၢတၢ်ကစီၣ်သ့ၣ်တဖၣ်ဟဲထီၣ်လၢကလံၤကျါအဃိသတးန့ၣ် အဝဲသ့ၣ်ပျၢ်လီၤ, အဝဲသ့ၣ်ပျၢ်လီၤက့ၤဝဲဒၣ်ကမျၢၢ်သ့ၣ်တဖၣ်မ့ၢ်နီၤ. အဝဲန့ၣ်ခီဒ်န့ၣ်ဝံၤလံ, လီၤလီၤဆဲးခဲခဲန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မၤအီၣ်မၤအီတသ့ဘၣ်. မ့ၢ်လၢကၠီၤအဲၣ်ဝါခီဒ်န့ၣ် မၤထီၣ်ပၠးလၢအဝဲဒၣ် အဝဲဒၣ် အသ့ၣ်စဲးတဖျၢၣ် အသ့ၣ်စဲးတဖျၢၣ်လၢထိၣ်လွံၢ်ဝါန့ၣ်, မ့မ့ၢ်လၢကမျၢၢ်ထံဖိကီၢ်ဖိအသ့ၣ်စဲးမ့ၢ်ဂ့ၤ သ့ၣ်စဲးတၢ်လီၢ်ခၣ်ဃၢၤမ့ၢ်ဂ့ၤန့ၣ် ဟးပ့ၤဝဲလၢာ်လံ, မၤထီၣ်က့ၤဝဲဒၣ်အကစၢ်သ့ၣ်စဲးဒၣ်ဝဲတဖျၢၣ်လီၤ. အဃိသတးန့ၣ် ခဲခဲအံၤန့ၣ် ကမျၢၢ်မၤအီၣ်တၢ်တန့ၢ်ဘၣ်, ကၠီၤအဲၣ်ဝါမၤအီၣ်ဝဲဒၣ်တဂၤလီၤ. ဘၣ်ဆၣ်သနာ်က့န့ၣ် အတဲဝဲဒၣ်ဒ်လဲၣ်န့ၣ် အမၤဝဲဒၣ်လၢထံဖိကီၢ်ဖိ, အမၤဒၣ်လၢခိၣ်ဃၢၤန့ဆၢၣ်အဂီၢ်, အနီၢ်ကီၢ်န့ၣ် ကမျၢၢ်ထံဖိကီၢ်ဖိလၢလၢန့ၣ်သ့ၣ်တဖၣ်န့ၣ် သ့ၣ်ညါဝဲလီၤတံၢ်လီၤဆဲးလီၤ. ကၠီၤအဲၣ်ဝါန့ၣ် တမၤလၢအကစၢ် အထံဖိကီၢ်ဖိအဂီၢ်ဘၣ်, မၤဝဲဒၣ်လၢအကစၢ်ဒၣ်ဝဲ တၢ်တဂၤနီၢ်တဂၤ အတၢ်ဘၣ်ဘျုးလီၤ. အဃိသတးန့ၣ် ကမျၢၢ်န့ၣ်သ့ၣ်ညါ လၢကမျၢၢ်သ့ၣ်ညါအဖီခိၣ်န့ၣ် ကမျၢၢ်တနီၤနီၤန့ၣ် တဲဝဲဒၣ်ဒ်လဲၣ်န့ၣ်, ဝဲဒၣ်ပဝဲဒၣ်ပကမျၢၢ်နာ်က့ ပလိၣ်ဘၣ်ကျိလံ တဲဝဲဒၣ်. ကနၣ်မ့ၢ်ထံ သုအိၣ်လၢ သုက့ခံ သုးက့ခိၣ်မ့ၢ်ဂ့ၤ, လီၢ်ခၢၣ်သးခိၣ်နၢ်မ့ၢ်ဂ့ၤ ကနၣ်မ့ၢ်ထံ, သုးက့ခံဘ့ၣ်လံနီၤ, ကမျၢၢ်ဃ့ထီၣ်ဝဲဒၣ်ကျိ, ကမျၢၢ်ဃ့ထီၣ်ဝဲဒၣ်ကျိဒ်သိးဒီးလၢလၢ ကမျၢၢ်ဃ့ထီၣ်ဝဲဒၣ်ကျိဒ်သိးဒီး, Oh, my family န့ၣ် doing well, thank you, thank you ဘၣ်. ကမျၢၢ်န့ၣ် ခဲခဲန့ၣ် ဃ့ထီၣ်ဝဲဒၣ်ကျိလၢကဒီသဒၢလီၤအသး, ဃ့ထီၣ်ကျိလၢကဒီသဒၢလီၤအသးလၢပယီၤသုးမီၤစိရိၤတမ့ၢ်ဘၣ်နီၤ, ဃ့ထီၣ်ဝဲဒၣ်ကျိလၢကဒီသဒၢလီၤအသးလၢအကစၢ်ဒၣ်ဝဲအပှၤကလုာ်မၤအၢမၤသီ. အဃိသတးန့ၣ် ကၠီၤအဲၣ်ဝါလၢကၠီၤဒဲဖိခံဂၤန့ၣ် အအၢအသီလၢ အဝဲဒၣ်သုးက့ခံဟီၣ်ကဝီၤအပူၤလၢ ထဲလဲၣ်န့ၣ် ကြၢးလၢသုသ့ၣ်ညါသုပဲာ်ထံနီၤဖးဘၣ်လံမ့ၢ်နီၤ. အခီၣ်ထံးန့ၣ် ကၠီၤအဲၣ်ဝါန့ၣ် အဝဲကဲဒၣ်ကီၢ်ရ့ၣ်ခိၣ် ဒ်သိးဒီးလၢအမၤတၢ်န့ၣ် အဝဲဒၣ်ပကတဲလဲၣ် အဖျဲးဝဲအသးတစဲးန့ၣ်မး အဝဲခဲခဲန့ၣ် အဝဲက့ၤလီၤကဒါလၢ ကီၢ်ရ့ၣ်နဲၣ်ရွဲၣ်, အတကဲလၢအခိၣ်လၢၤဘၣ်, ကၠီၤဒဲဖိကဲကဒါအခိၣ်. အဃိန့ၣ် ယအဲၣ်ဒိးတဲဘၣ်သးလၢ တၢ်ကစီၣ်ဝဲ တၢ်ကစီၣ်လၢသုးက့ခံဟီၣ်ကဝီၤပူၤ သုမ့ၢ်လဲၤကွၢ်တၢ်ကမျၢၢ်တၢ်အိၣ်သး ကမျၢၢ်ဘၣ်ကီဘၣ်ခဲန့ၣ် အတဘၣ်ကီဘၣ်ခဲလၢပယီၤသုးမီၤစိရိၤအကျိချံကျိသၣ်နီတမံၤမံၤဘၣ်. အဘၣ်ကီဘၣ်ခဲဒၣ်လၢ ကၠီၤအဲၣ်ဝါဒီးကၠီၤဒဲဖိသ့ၣ်တဖၣ် တၢ်မၤအၢမၤသီဒီးပှၤစှၤဒံစှၤဂၤသ့ၣ်တဖၣ်န့ၣ်လီၤ. ဒီးပှၤသ့ၣ်တဖၣ်န့ၣ်နာ်က့န့ၣ် ပှၤကညီလၢနွံဂၤလၢပကိးထီၣ်အမံၤအိၣ်တဟါ အဝဲဒၣ် ပကိးထီၣ်အမံၤအိၣ်တဟါန့ၣ် ပှၤသ့ၣ်တဖၣ်န့ၣ် အိၣ်ကနဲၣ်လၢအဲၣ်ဘၢဖိအဲၣ်ဘၢမါလဲလဲၣ်လီၤခိၣ်နၢ်တဒူၣ်န့ၣ် ကီၢ်သူလ့ၤအပူၤလၢယါခါန့ၣ် တၢ်သ့ၣ်တဖၣ်န့ၣ် အတအိၣ်ဘၣ်. ခဲခဲကီၢ်သူလ့ၤအပူၤန့ၣ် တၢ်သ့ၣ်တဖၣ်န့ၣ် အါထီၣ်မးအါထီၣ် အါထီၣ်မးအါထီၣ်ဘျီန့ၣ် ပပှၤကညီခိၣ်နၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်ထံထံၣ်န့ၣ်နီၤ, ပတဲဘၣ်တလၢာ်တဲမးတသ့လၢၤဘၣ်. အအံၤပှၤနွံဂၤအံၤန့ၣ် ပဒိၣ်အဲၣ်ဝါ, ဘိးဘရး, န့ၢ်တၢ်ဂ့ၤ, ဆါန့ၢ်မူ, တၢ်ခွါ, ဘျုးဒိၣ်, မဲာ်ပၢၤ, ပှၤနွံဂၤအံၤန့ၣ် အအဲၣ်ဘၢဖိအဲၣ်ဘၢမါကိးဂၤဒဲးလီၤ. အမါန့ၣ် တဂၤခံဂၤသၢဂၤလဲလဲလီၤ. ဝံၤလီၤန့ၣ် ဆ့ၣ်နီၤန့ၣ် ကဲသိးဒီးလၢလုၢ်အီၣ်ဖိအမါ, မါဖိသၣ်မါသးပှၢ်ကန့ၢ်န့ၣ် ဘၣ်မၤနၢၤအီၣ်ဒၣ်ကမျၢၢ်ထံဖိကီၢ်ဖိလၢသုးက့ခံအီၣ်ကဝီၤအပူၤန့ၣ်, ကၠီၤအဲၣ်ဝါတဒုန့ၣ်အရးကတၢၢ်လီၤ. ကၠီၤအဲၣ်ဝါတဒုန့ၣ်ရးတရးန့ၣ်, ခဲခဲအံၤန့ၣ် ကမျၢၢ်ဟးဃုအီၣ်သ့ၣ်မုၢ်တန့ၢ်ဘၣ်, မၤအီၣ်စ့တန့ၢ်ဘၣ်, ဘၣ်ပျးဝဲဒၣ်လၢကမၤဂ့ၤထီၣ်ခိၣ်ဃၢၤန့ၢ်စၢၢ်, ကၠီၤအဲၣ်ဝါမၤအီၣ်ဒၣ်ဝဲအကစၢ်လီၤ. မၤထီၣ်ဘၣ်လၢသ့ၣ်စဲးဝဲဒၣ်, အဝဲဒၣ်သ့ၣ်စဲး လၢထိၣ်လွံၢ်ဝါန့ၣ် မၤထီၣ်ဘၣ်လၢသ့ၣ်စဲးဝံၤန့ၣ် တီၢ်တပှၢ်သ့ၣ် တီၢ်တပှၢ်သ့ၣ် တီၢ်တပှၢ်သ့ၣ်, မ့မ့ၢ်လၢကမျၢၢ်ဟီဒ်န့ၣ် မ့ၢ်မၤမတၤဒု မၤမတၤဒုန့ၣ် ဟးဖီၣ်ဝဲ ဟးဖီၣ်ဝဲအီၣ်လီၤ ဖီၣ်ဝဲအီၣ်လီၤ ဖီၣ်ဝဲအီၣ်လီၤ, အန့ၣ်န့ၣ်သုးက့ခံတၢ်အိၣ်မူ, အန့ၣ်သုးက့ခံ ကီၢ်ရ့ၣ်နဲၣ်ရွဲၣ်တၢ်အိၣ်မူလၢကီၢ်ရ့ၣ်ခိၣ်တၢ်အိၣ်မူ ခဲခဲအံၤန့ၣ် ကမျၢၢ်န့ၣ် သုလဲၤကွၢ်ဝဲလၢသုးက့ခံန့ၣ်, ကဘီယူၤတဟဲဘၣ်, မတၤဒုမးတဟဲဘၣ်, အကဟဲကဲလဲၣ်လၢကၠီၤအဲၣ်ဝါသ့ၣ်အိၣ်တၢ်လီၢ်လၢတီအူကီၢ်ရ့ၣ်န့ၣ်, အဟဲတညီဘၣ်, အဘၣ်လီၤ, ကၠီၤအဲၣ်ဝါလဲၤထံၣ်လိာ်သးလၢပယီၤသုးမီၤစိရိၤကိးနံၤဒဲးလီၤဒီး, ဖီၣ်လိာ်သးစုလၢပယီၤသုးမီၤစိရိၤန့ၣ်အဃိသတးန့ၣ်, အမၤအီၣ်စံးပှၤယဲဂ့ၤ အမၤမတၤဒုဂ့ၤ မၤဝဲအ့စ့လီၤနထံၣ်ဧါ. နကၠီၤအဲၣ်ဝါရၤန့ၣ် ယဟးဃုသ့ၣ်ညါအဂ့ၢ်ဒီး, အကဲမုာ်ကၠိသရၣ်က့ၤ ကဲမုာ်မတၤဒုခိၣ်မတၤဒုခိၣ်က့ၤ, ပှၤကညီဒီး အဝဲဒၣ်တၢ်ထူးတၢ်တီၤကျိၣ်စ့သ့ၣ်တဖၣ်န့ၣ် ကဘၣ်လုၢ်ဘၢမးသုသးတဘၢၣ်ဘၢၣ်န့ၣ်ညါ, ဟါ. သုကဲခိၣ်ကဲနၢ်န့ၣ် သုဆိကမိၣ်န့ၣ် သုမ့ၢ်သံန့ၣ် သုကက့ၤကၠီၤဘၣ်ကျိၣ်စ့ဖိသ့ၣ်တဖၣ်န့ၣ်န့ၣ် ဟါ. သုကဒဲးဘးသံခီၣ်လီၤစိခံဘီတချီလၢ မုၣ်ကမဲဖိဃဲလၢဖိဒံဖိသၣ်လၢတၢ်အီၣ်တၢ်အီတအိၣ်ဘၣ် ဘၣ်လီၤဒိဘၣ်သံတဒူၣ်န့ၣ် သုအိၣ်ခိးကွၢ်ပၠး. နဝါ, တၢ်လၢပှၤဖှီၣ်ဖိယာ်ဖိန့ၣ် နမ့ၢ်ဒဲးဘးလီၤအီၤန့ၣ် မ့ၢ်တစိၤလၢတစိၤန့ၣ် အဝဲပိာ်နခံလဲၤလိၤလီၤ အဝဲဒၣ် နတၢ်ဒဲးဘးန့ၣ် အဝဲဒၣ်အပူၤတန့ၢ်ဘၣ်. နဝါ ကၠီၤအဲၣ်ဝါ ကၠီၤဒဲဖိ, ကၠီၤဒဲဖိလၢကၠီၤအဲၣ်ဝါခံဂၤန့ၣ် တစိၤလၢအသးအံၤ ဆိကမိၣ်န့ၣ် အမၤဂ့ၤအီၣ်အသးတသ့လၢၤဘၣ်မ့ၢ်နီၤ. ပှၤမ့ၢ်တဲလီၤလၢ social media အဖီခိၣ် တဲလၢပှၤတဲဟးဂီၤဝဲသ့ၣ် တဲလၢပှၤတဲဟးဂီၤဝဲသ့ၣ် နသုကစၢ်ထံဖိကီၢ်ဖိကမျၢၢ်မးန့ၣ် သုတမ့ၢ်တအဲၣ်ဘၣ်န့ၣ် သုကလဲၤအဲၣ်မတၤဒ်လဲၣ်ဟါ. မ့မ့ၢ်လၢပယီၤသုးမီၤစိရိၤဒ်န့ၣ် သုအဲၣ်သုကွံ, သုလဲၤရ့လိာ်သးလၢတီသူအဝဲဒၣ်ခိၣ်နၢ်ဖဲန့ၣ်ခံဂၤသၢဂၤန့ၣ် နသုအဲၣ်လဲလိာ်သုဝဲဒၣ်လဲလိာ်သုခုကယာ်လဲလိာ် မ့ၢ်လၢသုထံဖိကီၢ်ဖိဘၣ်ကီဘၣ်ခဲလဲလိာ်သုတသ့ၣ်ညါလီၤသုသးဘၣ်. အဝဲန့ၣ်သုးက့ခံကီၢ်ရ့ၣ်ခိၣ်လၢကီၢ်ရ့ၣ်ခိၣ်နဲၣ်ရွဲၣ်ခံဂၤန့ၣ်ရးကတၢၢ်လီၤ. ခဲခဲအံၤန့ၣ် သုးက့ခံခိၣ်နၢ်သ့ၣ်တဖၣ်, သုးက့ခံခိၣ်နၢ်သ့ၣ်တဖၣ်န့ၣ် မၤအၢမၤသီထံဖိကီၢ်ဖိတကးဒံးဘၣ်န့ၣ်, ထံဖိကီၢ်ဖိဘၣ်ပျံၤဘၣ်ဖုးအဝဲသ့ၣ်, ဘၣ်ဆၣ်သနာ်က့ကဲကဲန့ၣ် ထံဖိကီၢ်ဖိန့ၣ် ဃ့ထီၣ်ကျိဃ့ထီၣ်ဝၣ်လံနီၤ. အန့ၣ်တၢ်ဟ့ၣ်ပလီၢ်နသုလီၤ. ဖဲလဲၣ်ခဲအံၤစံးတၢ်ကစီၣ်, လဲၤလီၤဃုသ့ၣ်ညါတၢ်လၢသုးက့ခံန့ၣ်, လဲၤမၤဘၣ်ထီၣ်က့ၤ နမၤဘၣ်ထီၣ်က့ၤကၠီၤအဲၣ်ဝါတဂၤန့ၣ်ဒ်, လဲၤမၤဘၣ်ထီၣ်က့ၤကၠီၤအဲၣ်ဝါ လဲၤမၤဘၣ်ထီၣ်က့ၤအဝဲဒၣ်န့ၢ်တၢ်ဂ့ၤဧါ န့ၢ်တၢ်ဂ့ၤဧါကၠီၤဟါ, အဝဲဒၣ်ဘိးဘရးမတၤဒ်တဒူၣ်န့ၣ် လဲၤမၤဘၣ်ထီၣ်ဒ်, သုမ့ၢ်တမၤဘၣ်ထီၣ်ဘၣ်န့ၣ် သုမ့ၢ်တမၤဘၣ်ထီၣ်ဘၣ်န့ၣ် ကဲကဲကမျၢၢ်ထံဖိကီၢ်ဖိဟးဃုကျိဟးဃုဝၣ်လံ. နဝါ, ကမျၢၢ် ဖးသဲးမး ဖးသဲးမး ဘာတွေပြောနေတာလဲ ဖးသဲးမး ဖးသဲးမး ဘာတွေပြောနေတာလဲ ဘာဖြစ်လို့ ဖးသဲးမးကို လာကြည့်နေတာလဲ ဟါ ခွေးကောင်. အဃိသတးန့ၣ် နသုမ့ၢ်တလဲၤကွၢ်ဒၣ် သုမ့ၢ်တလဲၤကွၢ်သုးက့ခံဘၣ်န့ၣ်မး ယတဲနၤ, နသုအဝဲပဒိၣ်လၢနသုကမျၢၢ်န့ၣ် မ့ၢ်ယါလီၤသးမး, နသုဆိကမိၣ်န့ၣ်ယတဲကြီတၢ်သနီၤ, ယသုဆိကမိၣ်န့ၣ်ယတဲကြီတၢ် သုဆိကမိၣ်န့ၣ်အဝဲဒၣ်ယတဲကြီတၢ်, ယမ့ၢ်တဲကြီတၢ်ဒီးသုလဲၤလီၤကွၢ်နီၤ, သုမ့ၢ်အိၣ်ယဲအံၤ, ဒီးကၠီၤအဲၣ်ဝါမ့ၢ်တဘှီလီၤအသးဘၣ်, ကၠီၤဒဲဖိမ့ၢ်တဘှီလီၤအသးဘၣ်, ကီၢ်သဘျ့တဒူၣ်န့ၣ်မ့ၢ်တဘှီလီၤအသးဘၣ်န့ၣ်, ဗမာလိုပြောစမ်းပါ, ကျမ ဗမာမဟုတ်ဘူး, ကျမ ကရင်ဆိုတော့ ကရင်ပဲ စကားပြောတယ်လေ, ဘာဖြစ်လို့ လာနားထောင်တာလဲ ခွေးကောင်, ဟမ်, မင်းလို့ နော် ဗမာလူမျိုးကြောင့် ကျမပြောတာမဟုတ်ဘူး, ကျမလူမျိုးကြောင့် ကျမပြောတာ, နားလည်လား, ဟမ်, နားကားနေတာလား. နသုက့ၤလဲၤကွၢ်နီၤ, သုမ့ၢ်တလဲၤကွၢ်ဘၣ်ဒ်န့ၣ် သုဒွးကဘၣ်, နဟူ သုဒွးကဘၣ်, နသုပာ်လီၤသးလၢသုဒုးပယီၤသုးမီၤစိရိၤ, သုဒုးပယီၤသုးမီၤစိရိၤ, သုကစၢ်ကဲသုးမီၤစိရိၤ, နဟူ သုကစၢ်မ့ၢ်ကဲပယီၤသုးမီၤစိရိၤဖဲ တလိၣ်ဖီၣ်တၢ်မၤဝဲဒၣ် တၢ်ပၢၢ်ဆူးတၢ်ပၢၢ်ဆၢနီတမံၤမံၤလၢၤဘၣ်. ချောလို့ပြောတယ်ဆိုရင် လာ comment နော်, ဖးသဲးမးတော့ ဘာတော့ လာခေါ်ကြည့်စမ်း, ဟမ်, မြန်မာပြည်မှာနေပြီးတော့ ဖေရနေတဲ့ အတူတူပဲကိုနေ, ဒီမှာ ဖေမရဘူး, ဖေရမယ်ဆိုရင် လူ သူများတကာကို သွားပြီးတော့ လိုမယ် သိလား. နင်ဖေရတယ်ဆိုရင် ဘယ်သူနဲ့ပဲဖြစ်နေနေ သွားလို့၊ ငါ့ကိုလာမလို့နဲ့နော်။ သူဇာဇော်၊ ငါတို့က ကရင်လူမျိုး ယဉ်ကျေးတယ်။ ဗမာလူမျိုး မဟုတ်ဘူး။ ငါတို့က ကရင်၊ ကရင်အတွက်ပဲ စကားပြောပေးတယ်နော်။ ဗမာအတွက် စကားမပြောပေးဘူး။ အဃိသတးန့ၣ် ဘၣ်ဃးဒီးလၢ အဝဲအသုးက့ခံခိၣ်နၢ်န့ၣ် သုမ့ၢ်လဲၤကွၢ်န့ၣ် လဲၤကွၢ် ဘၣ်ဆၣ်သနာ်က့ဒီး ခဲခဲအံၤန့ၣ်မး ထံဖိကီၢ်ဖိကမျၢၢ်လၢသုးက့ခံဒီး ဆဲးထီၣ်မဲာ်ဆဲးထီၣ်နါလံ. မ့မ့ၢ်လၢတုၤလၢမ့ၢ်ဆဲးထီၣ်မဲာ်ဆဲးထီၣ်နါဒီး သုဒွးကဘၣ်ယံၤလီၤနီၤ. တၢ်မ့ၢ်သး သုမ့ၢ်ဘှီလိာ်သးဒုးကိးညါ, သုမ့ၢ်တဘှီလိာ်သးဘၣ်ဒီး သုကနၣ် သုကဘၣ်ဖးနးညါနဝၤ, သုကဘၣ်ဖးနးညါအိၣ်ခိးကွၢ်ပၠး. အဝဲန့ၣ်သုးက့ခံ update က့ၤ အဝဲသ့ၣ်က့ၤပျၢ်လီၤက့ၤပှၤအဂၤ 100 ဘျဲၣ်နာ်က့ တမ့ၢ်လၢက့ၤပျီလၢတၢ်သူၣ်မံတၢ်သးမုာ်ဘၣ်. န့ၣ်အီၤလဲၤဖီၣ်ပှၤညီလၢပှၤတၢ်ကမၣ်တအိၣ်ဘၣ်ဒံး. ဖဲအယ့ၢ်ပူၤန့ၣ် ခီၣ်ထံးန့ၣ် ကညံးဘၣ်ဒၣ်လၢစ့ဒံး တဂၤန့ၣ် ဃုကလီၢ်ဃုကလီၢ်ဒံး. တၢ်ကစီၣ်ဟဲထီၣ်လၢ social media အဖီခိၣ်ဘျီဒီးမၤသးလဲၣ်. ပျၢ်လီၤက့ၤဝဲ ပျၢ်လီၤဝဲ နနာ်က့ဟးဃုသ့ၣ်ညါဝဲလၢမတၤတဂၤလၢဆှၢတၢ်ကစီၣ်လဲၣ် ယတဲသု. တၢ်လၢပှၤကညီန့ၣ်မး မ့ၢ်တတူၢ်ဘၣ်တၢ် ပဝဲဒၣ်ပှၤကညီဖိန့ၣ် မ့ၢ်တတူၢ်ဘၣ်တၢ် over ဘၣ်န့ၣ် အတ complain နီတဘျီဘၣ်. တုၤလၢအမ့ၢ် complain န့ၣ် သုဘၣ်သ့ၣ်ညါလၢနသုမၤလၢန့ၣ် ဖးနးလံအဃိန့ၣ် ပှၤ complain ရယ်တယ်ဆိုရယ် မရယ်ဆိုဘူးဆိုရင် မရယ်နဲ့ နသိလား။ နင်တို့အတွက် ကျမပြောပေးတာမဟုတ်ဘူး၊ ကျမပြောနေတယ်လေ။ ရွာဟာ ရာတွေ့နေတာ ရာမတွေ့ဘူးနော်။ ရာတွေ့တဲ့ ရာတွေ့ချင်တဲ့လူကတော့ လာခဲ့။ တယောက်မှ မကျန်အောင် ပြန်ရာဖြစ်မယ် သိလား။ နင်တို့ထင်တာ ငါတို့ရဲ့ကရင်မလေ ငတုံးငအားလို့ နင်တို့မထင်နဲ့နော်။ အခုကရင်မ အရင်ကရင်မနဲ့ မတူဘူး သိလား။ နားလည်လား။ နားမကောင်းဘူးဆိုရင် နားလည်မှာပါနော်။ အဃိသတးန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤကယီကယီလၢ အဝဲဒၣ် ကၠီၤအဲၣ်ဝါသ့ၣ်တဖၣ် ကီၢ်ရ့ၣ်ခိၣ်အဝဲဒၣ် ကၠီၤဒဲဖိသ့ၣ်တဖၣ် တၢ်ဖံးတၢ်မၤန့ၣ် အတဘၣ်လိာ်သးလၢ democracy တၢ်ဂ့ၢ်တၢ်ကျိၤ တဘၣ်လိာ်သးလၢ ခိၣ်နၢ်ကဟုကယာ်ထံဖိကီၢ်ဖိနီတစဲးဘၣ်. ပမ့ၢ်ဘၣ်တဲန့ၣ် မ့မ့ၢ်လၢ ခိၣ်နၢ်လၢ အမ့ၢ်ဂ့ၤန့ၣ်မး စကဲမူမ့ၢ်တဲလီၤတၢ်ယဲယဲအံၤန့ၣ် သုးက့ဒီတဘ့ၣ်တထီဒါဘၣ်အံၤတနၤ, ဝဲအံၤန့ၣ် သုးက့ဒီတဘ့ၣ်ထီဒါန့ၣ် သုဘၣ်သ့ၣ်ညါလီၤသုသးသု. Hello ပှၤကအိၣ်လၢသုအိၣ်ဝဲ 10% ကမျၢၢ်ဒီးကထီဒါသု 90 ရာခိုင်နှုန်းန့ၣ် သုသ့ၣ်ညါလီၤသုသး သုတၢ်အိၣ်မူန့ၣ် နဝၤ သုတၢ်အိၣ်မူန့ၣ် သုသ့ၣ်ညါလီၤသုသး. ပှၤတဲဒၣ်ခဲခဲအံၤန့ၣ် စကဲမူ နဘၣ်လဲၤတဲလၢမ့ၢ်အီၤလဲၣ်, ယဘၣ်လိၣ်တဲမ့ၢ်အီၤလဲၣ်ဘၣ်. ယကလဲၤတဲလၢပှၤမ့ၢ်အီၤလဲၣ်, ယပှၤပှၤကလုာ်မၤကနၢၤလိာ်သးကဒဲကဒဲ. မ့ၢ်အီၤလဲၣ်ထဲမၤန့ၢ်ပှၤကညီဖိအတၢ်ဘၣ်. ပပှၤကညီခိၣ်နၢ်မၤန့ၢ်ပှၤကညီဖိအတၢ်. တဲလၢကတြီဆၢပပှၤကညီဖိ, တတြီဆၢဘၣ်အဃိသတးန့ၣ် ပဘၣ်တဲ. မ့မ့ၢ်လၢ မ့ၢ်အီၤလဲၣ်တတဲလၢ နင်တို့ကရင်အတွက် ငါတို့လုပ်ပေးတယ်, မ့ၢ်အီၤလဲၣ်တခါမှ မပြောဘူး. ဗမာမှ ဗမာပဲ. အဲဒါကြောင့်မလို့ ငါတို့ဆဲမယ်ဆို မ့ၢ်အီၤလဲၣ်ကို ဆဲစရာမလိုဘူး. ငါတို့ခေါင်းဆောင်ကိုပဲ မသုံးမကျဘူးဆိုတာ ငါတို့ခေါင်းဆောင်ပဲ ငါတို့သုံးကျအောင် ဆုံးမရမယ်, ဆဲရမယ်, နားလည်အောင် သူတို့ကို ဆဲရမယ်နော်. အဲဒါကြောင့်မလို့ စကဲမူ live ပေါ်ကနေ တက်ပြီးတော့ စကားပြောတာ, နားလည်လား နင်တို့နော်. အဃိသတးန့ၣ် သုးက့ခံခိၣ်နၢ်သ့ၣ်တဖၣ်န့ၣ် ဘှီလီၤသုတၢ်အိၣ်မူ. မ့မ့ၢ်လၢသုးက့ခိၣ်န့ၣ် မၤန့ၣ် မၤတပှၢ်တၢၢ်. မ့မ့ၢ်လၢသုန့ၣ် သုသ့ၣ်ညါလၢစံးဘှါယ့, သုမၤသကိးလၢပယီၤ, နသုလဲၤထံၣ်လိာ်သးလၢပယီၤကိးနံၤဒဲး, မၤနၢၤထံဖိကီၢ်ဖိကမျၢၢ်, ကယဲၢ်မ့ၢ်တၢ်ခိတၢ်သွဲန့ၣ် ကၠီၤအဲၣ်ဝါလၢကၠီၤဒဲဖိအီၣ်လၢပျီ ဒီကရင်မက ခွေးသားစားလားဗျာ၊ ခွေးသားစားတယ်၊ ခွေးလာကျွေးမလား။ အဃိသတးန့ၣ် သုဘှီလီၤသုသးနဝၤ, ခဲကဲတၢ်ခိတၢ်သွဲန့ၣ် ကၠီၤအဲၣ်ဝါအီၣ်လဲၤလဲၤလီၤ. တၢ်နာ်သံလီၤ. တၢ်တကျၢၤသံတကျၢၤခီတၢ်နီတမံၤမံၤဘၣ်. မၤအၢမၤနးထံဖိကီၢ်ဖိလဲၤလဲၤ နင်တော့မှ စားဦးမယ်။ ခွေးကို လာမမေးနဲ့ သိလား။ လူတော့မှ စားတယ်။ ဒါတော့မှ ဗမာကျောင်း မတက်ရဘူးနော်။ စာကောင်းကောင်းရေး၊ ကောင်းကောင်းမရေးဘူးဆိုရင် ထွက်သွား။ ဖိတ်ထားတာလည်း မဟုတ်ဘူး။ အဃိသတးန့ၣ် ဘၣ်ဃးဒီးသုးက့ခံခိၣ်နၢ်န့ၣ် ပကဘၣ်တဲ တကျၢၤသံတကျၢၤခီဘၣ်, မၤနၢၤထံဖိကီၢ်ဖိ ကမျၢၢ်တုၤဒၣ်လဲာ်ထံဖိကီၢ်ဖိန့ၣ် အီၣ်တၢ်အီတၢ်တအိၣ်ဘၣ်. ပှၤဘၣ်အီၣ်မ့ၤချီ ပှၤဘၣ်အီၣ်ချံတံၢ် နဆိကမိၣ်ပၠးစှၤမး, တၢ်န့ၣ်တၢ်ဘၣ်. နမ့ၢ်လဲၤသံကွၢ်တမ့ၢ်လၢမၤအီၣ်မၤအီတသ့ဘၣ်တမ့ၢ်ဘၣ်. Sorry, I'm not correct people. It's okay. It's better you don't understand. အဃိန့ၣ် နမ့ၢ်က့ၤကွၢ်ကဒါက့ၤပှၤတဒူၣ်ယၤတၢ်အိၣ်မူတဂၤတဂၤဒီး တၢ်မ့ၢ်တၢ်မိၢ်နီၢ်ဘၣ်န့ၣ်, နလဲၤကွၢ်ကဒါ နားလည်အောင်ပြောကွာ, နားမလည်သေးဘူးလား။ ဗမာ ဒီလောက်ထိ တတ်တာနဲ့ နားမလည်ဘူးလား ဟမ်။ ဟမ် စစ်တော်လား မလုပ်နဲ့နော်။ နသုက့ၤဆိကမိၣ်ပၠးစါ နလဲၤကွၢ်ဝဲထံဖိကီၢ်ဖိကမျၢၢ်လီၤဒိလီၤဝံၤ နလဲၤကွၢ်တမ့ၢ်လၢမ့ၢ်အီၤလဲၤမၤလီၤဒိဝဲဒၣ်ဘၣ်န့ၣ်, ကၠီၤအဲၣ်ဝါလၢကၠီၤဒဲဖိမၤလီၤဒိဝဲဒၣ်န့ၣ်, တၢ်နာ်သံန့ၣ်, လၢသုးက့သၢသုးရ့ၣ်ဃီဒီး အဝဲဒၣ်အ့ဝါအီၤတဂၤန့ၣ်, အ့ဝါအီၤတဂၤန့ၣ် နာ်က့န့ၣ် လီၤဆါမဲာ်သံ ကြောက်စရာကြီး စကားပြောတာ ကြောက်စရာကြီး ကြောက်စရာကြီးလား ဒါ ဆုံးမနေတာ နင်တို့သိလား။ ဆယ့်သုံးမကျတဲ့လူတွေက ဆုံးမနေတာ ဆဲပေးနေတာနော်။ အ့ဝါအီၤလၢသုးက့သၢ အဝဲသုးရ့ၣ်ဃီန့ၣ် နက့ၤကွၢ်ပၠးစၢ်ဝါထံမး, ခူၣ်ထူန့ၣ် ခူၣ်ထူန့ၣ်, သးကိၢ်လၢထံဖိကီၢ်ဖိကမျၢၢ်ကအီၣ်ဘၣ်န့ၣ် ခူၣ်ခူသူၣ် ခူၣ်ခူသူၣ်, တၢ်အါတၢ်ဂီၢ်ဘၣ်သုသ့နီတဘျီဘျီလၢၤဘၣ်. ပှၤဒုးတၢ်တဘူၣ်န့ၣ် ပှၤဒုးတၢ်တဒူၣ်န့ၣ်ခီဒ်န့ၣ်, ဒုးလဲလိာ် သံလဲလိာ် တိာ်လဲလိာ်, လီၤဒိလီၤဝံၤလဲလိာ်, ခူၣ်ထူတဒူၣ်န့ၣ် ခူၣ်တပှၢ်, ယုၢ်တံၢ်သးဒိလီၤတပှၢ်. ဝံၤန့ၣ်တၢ်ခိတၢ်သွဲန့ၣ်, ထၢန့ၣ်ထၢယိယိတမ့ၢ်ဘၣ်, ထၢပၠးန့ၣ် မၤပၠးလၢအ့ၣ်ဒံး သုနာ်သံ, ပှၤဟံၣ်ပှၤဃီအိၣ်လၢထံလီၢ်ကီၢ်ပူၤ, ပှၤကစၢ်အိၣ်လၢထံကီၢ်ဃၣ်ဃၢၤနာ်က့န့ၣ် ဘၣ်ဟ့ၣ်အခိ, ပှၤဖိအိၣ်လၢမလ့ၡါဒီးဘၣ်ဟ့ၣ်အခိ, အိၣ်လၢစ့ကပူၤဒီးဘၣ်ဟ့ၣ်အခိ, ဃ့တၢ်အခိ, မ့ၢ်ကမၤတၢ်ပှဲၤမံၤ ကဒုးတၢ်ပှဲၤမံၤ ဃ့ကဒါလၢထံဖိကီၢ်ဖိကမျၢၢ်အိၣ်လဲလိာ် ပှၤကညီလၢသုးက့သၢ, သုတူၢ်, အဝဲဒၣ်အ့ဝါအီၤတဒူၣ်န့ၣ် မ့ၢ်တန့ၢ်ဘၣ်န့ၣ်မး, ကယဲၢ်မ့ၢ်သုဆွေသုမျိုး သုဒံၣ်သုဖိသ့ၣ်တဖၣ်န့ၣ်, မၤတၢ်လၢသုးကျါ သုဖိသုဝၤဟဲက့ၤကိးကဒါခဲလၢာ်, ခိၣ်နၢ်ဒီးခိၣ်နၢ်တပိာ်ကျိၤဘၣ်ကသ့ဧါ, ကဘၣ်ပိာ်ကျိၤထီၣ်သု မြန်မာလိုပြော, ဗမာလိုမပြောနဲ့, ခွေးကောင်, ဘာတွေထူးခြားနေလို့လဲဟမ်။ ဗမာနဲ့မြန်မာအတူတူပဲ, နားမလည်ဘူးလားဟမ်။ စစ်တော်လား မလုပ်နဲ့နော်, လူကိုမြင်မယ်ဆိုရင်, ဟမ် နက့ၤဆိကမိၣ်ပၠးစၢ်ဝါမး အဝဲသ့ၣ်တဒူၣ်န့ၣ်မၤတၢ်န့ၣ်, ခူၣ်ထူခူၣ်ထူခူၣ်တပှၢ်ထၢထူန့ၣ်, မၤနီတမံၤမံၤဘၣ်, သုးက့သၢ သုးက့သၢ သုးက့ယဲၢ်န့ၣ် ခူၣ်တပှၢ်ထူန့ၣ်, မ့ၢ်လၢပှၤသုးက့လၢခူၣ်ထူ, ဟ့ၣ်လီၤအးလီၤလၢ တၢ်ပၢၢ်ဆၢန့ၣ် ပတတဲနီတမံၤမံၤဘၣ်. ခူၣ်ထူခူၣ်ထူတဟ့ၣ်လီၤအးလီၤလၢတၢ်ပၢၢ်ဆၢက့ဘၣ်. ထၢတၢ်ခိတၢ်သွဲဒီး တဟ့ၣ်လီၤအးလီၤလၢတၢ်ပၢၢ်ဆၢပူၤက့ဘၣ်. သုက့ၤဆိကမိၣ်ပၠးစၢ်ဝါ သုတၢ်ဖံးတၢ်မၤန့ၣ်မးန့ၣ်, ကမျၢၢ်ဘၣ်ကီဘၣ်ခဲ ကမျၢၢ်ဘၣ်စံၣ် ကမျၢၢ်ဘၣ်သံန့ၣ် အတၢ်ဟါ. ကမျၢၢ်ဘၣ်သံလၢ ကမျၢၢ်ဘၣ်စံၣ် ကမျၢၢ်ဘၣ်လီၤဒိန့ၣ် အတတၢ်လၢသုတၢ်ဖံးတၢ်မၤနီတစဲးဘၣ်. အ့ဝါအီၤခူၣ်ထူခူၣ်လၢတဘၣ်ဘၣ်န့ၣ်, ထံဖိကီၢ်ဖိကမျၢၢ်ဘၣ်ကီဘၣ်ခဲ အ့ဝါအီၤတလဲၤမၤစၢၤဘၣ်လဲၣ်ဟါ. သုံးမကျတဲ့လူကို ဝင်မလာနဲ့, အချိန်ကုန်မခံနိုင်ဘူး. နင်တို့အဆင့်အတန်းဒါလားဟမ်, နင်တို့ရဲ့ဗမာတွေက ဒီအဆင့်အတန်းပဲလားဟမ်. သုသ့ၣ်ညါ, ခူၣ်ထူခူၣ်ထူခူၣ်ထူ ဘၣ်ပၠးလၢကမၤလၢ အဝဲသ့ၣ်ခူသူၣ်န့ၣ်တဲလၢ ပပှ့ၤကျီချံကျီဝါလၢပခူသူၣ်တဘၣ်ဆဲးဘၣ်. အ့ဝါအီၤက့ၤအိၣ်ဝဲဒၣ်တဂၤလီၤ. အ့ဝါအီၤဟံၣ်အိၣ်ပှဲၤဖျၢၣ်လဲၣ်လၢဝ့ၢ်တကူၣ်န့ၣ်, ဒီဒူၣ်, ခိၣ်နၢ်လၢညါခါကဲသုးကဲမတၤဒ်န့ၣ် အတၢ်တိၢ်နီတမံၤမံၤဘၣ်. ခဲခဲအံၤန့ၣ် ကဲထီၣ်သထ့လၢာ်လံ ပှၤတဒူၣ်န့ၣ်, မၤလံအီၣ်တၢ်ပၢဆှၢ မၤအီၣ်တၢ်ပၢဆှၢအဃိ တၢ်န့ၣ် ယဲသိးအဲလဘၢဆိသ့ၣ်န့ၣ်, နမၤယဲသိးအဲလဘၢဆိသ့ၣ်ဘျီဒုး နသူအီၤကသ့ဘၣ်. ဟဲမၤအီၣ်တၢ်ပၢဆှၢလီၤ. ဟဲမၤဟးဂီၤကီၢ်သူလ့ၤ, ဟဲတဲပ့ၤပိာ်တၢ်, တကျၢၤသံဘၣ်, တဒိၣ်ထီၣ်လၢတၢ်ပၢဆှၢအပူၤဘၣ်, တသ့ၣ်ညါတၢ်ဘၣ်. ပှၤကညီလၢတဒိၣ်ထီၣ်တၢ်ပၢဆှၢအပူၤဘၣ်, ခဲကဲခိၣ်ကဲနၢ်လၢတၢ်ပၢဆှၢအပူၤန့ၣ် ဟဲမၤဟးဂီၤတၢ်လဲၤလဲၤလီၤ. ပှၤတပိာ်ကျိဘၣ်တဲသု. အအံၤအ့ဝါအီၤခဲခဲအံၤန့ၣ်, ခိၣ်တကူၣ်လဲၣ်န့ၣ် ပာ်ဘံၣ်ပာ်ဘၢဝဲလၢမး, တဲအါလဲၣ်စကဲမူကတဲဘၣ်အီၤ, နမၤတၢ်န့ၣ်တသ့ၣ်ညါတကဲလၢၤဘၣ်လံ. နဘၣ်ဘှီလီၤနသးဖးယံာ်လံ နဟးတူၢ်ကျဲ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 န့ၣ် သုဘၣ်လိၣ်မၤဒဲးဘးအါထီၣ်သုသးလၢ ထံဖိကီၢ်ဖိကမျၢၢ်လၢမုၣ်ကမဲဖိဃဲ ဖိဒံဖိသၣ်လၢမိၢ်ပၢ်သံတဒူၣ်န့ၣ်ဘၣ်. နဝါ, ယထံၣ်လၢသုမၤဂ့ၤသုမၤဝါသုကမျၢၢ်ထံဖိကီၢ်ဖိနီတဂၤဘၣ်. ခိၣ်နၢ်လၢတၢ်ဖးလၢ်တဒူၣ်န့ၣ်လီၤ. ခိၣ်နၢ်လၢမၤယိအီၣ်ယိတဒူၣ်န့ၣ်လီၤ. တရီဆၢထံဖိကီၢ်ဖိ, ကွဲးထူဝ့သ့ၣ်, အ့ဝါအီၤသ့ၣ်, ကၠီၤအဲၣ်ဝါသ့ၣ်, ကၠီၤဒဲးဖိသ့ၣ်, ပှၤတဒူၣ်န့ၣ်တမ့ၢ်ပှၤပိာ်ကျိဘၣ်. ဟဲမၤအီၣ်တၢ်ပၢဆှၢ, မၤအီၣ်တၢ်လၢတပိာ်ချံတပိာ်ကျိ လံၣ်အီၣ်လီတၢ်တနၢကျိဘၣ်ပၠးဒ့ၣ်. မ့ၢ်လၢသုးက့လွံၢ်န့ၣ် ကၠီၤအဲၣ်နၤ ဆ့ၣ်နီၤလံတၢ် 24 နၣ်ရံၣ်, ထီၣ်ထံထီၣ်ဖိတဖျၢၣ်န့ၣ် တၢ်ကစီၣ်သန့သၢဖျၢၣ်, တဲသၢမျိုး, တၢ်ကစီၣ်သန့လၢဝဲတဖျၢၣ်န့ၣ် တဲလၢ ဖီၣ်န့ၢ်သမူပယီၤသုးမီၤစိရိၤ 76 ဂၤ, သံအဂၤ 100 ဘျဲၣ် ဖိကလၢာ်တဖျၢၣ်ပှၤကညီကီၢ် 200 300 တနၤဘၣ်. လၢဝဲတဖျၢၣ်တဲဒီး ပယီၤသုးမီၤစိရိၤသံ 76 ဂၤ, ဖီၣ်သမူနီတဂၤဘၣ်. လၢဝဲတဖျၢၣ်တဲဒီး တၢ်ဂ့ၢ်တၢ်ကျိၤတခါ, နသုမၤတၢ်ကစီၣ်သန့လၢတၢ်ကရၢကရိတဖျၢၣ်ဃီ, သုတၢ်ကစီၣ်ဒီး တၢ်ကစီၣ်သန့သၢခါဒီး တၢ်ကစီၣ်သၢမျိုးဒီး ဝဲန့ၣ်တၢ်ဒုးဝဲန့ၣ်သုဘၣ်နာ်ဒံးဧါ. တၢ်ဒုးဝဲန့ၣ်သုကဘၣ်နာ်ဒံးဧါ, တၢ်ဒုးသုးက့လွံၢ်န့ၣ်. တၢ်ကစီၣ်သၢဖျၢၣ်, နကနၣ်လီၤထံၣ်န့ၣ် ဟဲဝဲသၢမျိုး. အ့ဝါအီၤန့ၣ် ပတဲတဘၣ်ဘၣ်လဲၣ်. အီၣ်ယုၢ်တံၤအီၣ်သးဒိလီၤတၢ်လီၤ. မ့ၢ်မၤ အဝဲသ့ၣ်မၤဝဲဒၣ်မတၤဒ်လဲၣ်. ပကခူၣ်ထူအံၤန့ၣ်လၢ ပကမၤလၢတၢ်ပၢၢ်ဆၢအဂီၢ်, သုးမုၢ်သံၣ်ဘိအဂီၢ်, ပကပှ့ၤကျိချံကျိသၣ် ပကဒုးလီၤပှီၢ်သုးမီၤစိရိၤ, အ့ဝါအီၤက့ၤအီၣ်တဂၤလီၤ. လၢအပှၤခံဒုသၢဒုဘိန့ၣ် မ့မ့ၢ်လၢသုးက့လွံၢ်တၢ်ဒုးခီဒုန့ၣ် ပှၤသုးက့လွံၢ်ကမျၢၢ်တဂၤမးတနာ်ဘၣ်. အမရေ အမရေ ဗမာလိုပြောပါလား။ ကျမ ဗမာမ မဟုတ်ဘူးရှင့်။ ကျမ ကရင်မ။ ကရင်မဆိုတော့ ကရင်စကားပဲ ပြောတယ်။ ဒီသတင်းတွေ ပြောနေတာကတော့ ကျမရဲ့လူမျိုး ကျမရဲ့လူမျိုး ကျမရဲ့ကရင်လူမျိုးတွေ သိအောင် နားလည်အောင် ပြောပြတာနော်။ ဗမာလူမျိုးအတွက် ကျမ စကားပြောပေးတာ မဟုတ်ဘူး။ ကိုယ့်လူမျိုးပဲ ကိုယ်ပြန်ကိုက်တယ်။ ကိုယ့်လူမျိုးမှ မကောင်းတာ။ နလဲၤကွၢ်ကဒါသုးက့တဘ့ၣ်တဘ့ၣ်တဘ့ၣ် မ့ၢ်ဘၣ်ကွၢ်ကဒါလၢ ပှၤမၤနၢၤအီၣ်ဃီတၢ်န့ၣ် အိၣ်ဝဲဒၣ်ကရၢမိၢ်ပှၢ်အပှၤတဒူၣ်န့ၣ်လီၤ မၤနၢၤအီၣ်ဃီတၢ်. လီၢ်ခၢၣ်သးသ့ၣ်ညါထဲလဲၣ် တသ့ၣ်ညါထဲလဲၣ်သ့ၣ်ညါဘၣ်. မ့ၢ်သ့ၣ်ညါတပာ်သ့ၣ်ညါသးဘၣ်ခီဧါ. မ့တမ့ၢ်ဘၣ်ခီန့ၣ် ပှၤလၢတၢ်ဖးလၢ်တဆီအီၣ်တူၢ်အီၣ်ကလိာ်တၢ်ခီဧါ. ဟုတ်ကဲ့ ကျမ ကရင်မ ဗမာစာတော့ နည်းနည်းပါးပါးပဲ တတ်တယ်နော်။ ဗမာစာ တစ်ခါမှ မသင်ဖူးဘူး။ အခု live ပေါ်ကနေ စကားပြောတာ ကိုယ့်လူမျိုးအတွက် ကိုယ်ပြောပေးတာ။ နကွၢ်သုးက့လွံၢ်တၢ်ဒုးန့ၣ်မး မတၤတဂၤနာ်လဲၣ်. ကမျၢၢ်လၢအိၣ်ဖဲန့ၣ် ပှၤတနာ်နီတဂၤဘၣ်. ဘၣ်ပျးသးလၢပယီၤတကဲတမှဲ ဖီၣ်ချၢန့ၣ်တထံၣ်ထံၣ်, မၤသံလၢာ်ဝဲတထံၣ်ထံၣ်, သံအဂၤ 100 ဘျဲၣ်တထံၣ်ထံၣ်, ဖိတဖျၢၣ်ဒီးတၢ်ကစီၣ်သန့သၢဖျၢၣ်ဒီး တၢ်ကစီၣ်သန့သၢ, တၢ်ကစီၣ်သၢမျိုးကဲလီၤ. တၢ်လံၣ်တၢ်လီလဲၤလဲၤလီၤ. အဘၣ်လဲၣ်သုတဲကမျၢၢ်ထံဖိကီၢ်ဖိတၢ်မ့ၢ်တၢ်တီတဘူၣ်န့ၣ်, နသုမတၤဒုးတၢ်ဂံၢ်စၢ်ဘါစၢ်အိၣ်လဲၣ်. ကမျၢၢ်န့ၣ်လိၣ်ဘၣ်တၢ်မ့ၢ်တၢ်တီ. နကွၢ်မး, ဟးထီၣ်လဲၣ်ထံထၣ်ဖိ ဝ့ၢ်တူၢ်ရ့ၣ်ဖိ, ဝ့ၢ်မတၤဟီဒုန့ၣ် တလဲၤမၤဝံၤမၤတဲာ်ဘၣ်. ပှၤက့ၤလၢပှၤဟံၣ်ပှၤဃီတသ့ဘၣ်. ပှၤဘၣ်ဟးကဲဒိၣ်ခါသဲး 2 နံၣ်လံ. လၢဝ့ၢ်မတၤဖိတဖျၢၣ်န့ၣ် လဲၤမၤလီၤပှီၢ်ဝဲတဘူၣ်ဘၣ်န့ၣ် လၢကျဲမတၤဒုတဘိလဲၣ်. အဘၣ်ဟးထီၣ်ဖိလၢဃၣ်ဃၢၤန့ၣ်, ကမျၢၢ်ဘၣ်ကီဘၣ်ခဲဘၣ်လံ, ကမျၢၢ်စံၣ်ဘၣ်ပာ်လံဒီး လဲၤမၤဝံၤမၤတဲာ်ဝဲမး. လၢပှၤကလဲၤထီၣ်န့ၣ်လံ ကၠီၤဖိလ့တအဲၣ်ဟ့ၣ်လီၤတၢ်ကလုၢ်ဘၣ်. မၢပှၤနီၢ်စိပျး, ပှၤဘၣ်ဒိအဂၤ 40 50 ပျး, တၢ်ဒုးအသးန့ၣ်, တပာ်လုၢ်ပာ်ပှ့ၤ ပှၤသုးမုၢ်သံၣ်ဘိအသးသမူ, တပာ်လုၢ်ပာ်ပှ့ၤကမျၢၢ်အသးသမူ, ကဲခိၣ်ကဲနၢ်ကဲမတၤဒ်လဲၣ်, ကဲလၢမၤသံယသုကစၢ်ပှၤကလုာ် ဖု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 န့ၣ် ယကွၢ်ဃဲဃဲလီၤ တၢ်ဒုးတၢ်ယၤကကဲအံၤ, အိၣ်ကနဲၣ်ကမျၢၢ်ဘၣ်ဒိဘၣ်ထံးကမျၢၢ်တၢ်ကီတၢ်ခဲလဲၤလဲၤလီၤ. လာပြန်ပြီတယောက်, ဗမာလိုပြော, ကျွန်မပြောနေတာ ဗမာအတွက်မဟုတ်ဘူး. သုက့ၤကွၢ်ကဒါဝဲ, လဲၤကွၢ်လၢကီၢ်ကရံးန့ၣ်, အဝဲဒၣ်တၢ်လီၢ်တခါန့ၣ် ကမျၢၢ်ထံဖိကီၢ်ဖိ complain လံ. အဝဲဒၣ် ပီၣ်ဝါလဲၤဧါ, ကီၢ်ဝါလဲၤဧါ, ကီၢ်ကရံးန့ၣ် အိၣ်ဘူးလၢကၠီၤတိန့ၣ်, အဝဲသ့ၣ်လဲၤတဘျီဘျီ လဲၤအိၣ်ဖဲသဝီပူၤန့ၣ်, ကမျၢၢ်အဝဲဒၣ်ထံဖိ အဝဲဒၣ် ပယီၤသုးကွံာ်လီၤကျိဖးဒိၣ်ဘၣ်ကမျၢၢ်, လဲၤခံဘျီ လဲၤအိၣ်ဖဲသဝီပူၤန့ၣ်, ပယီၤကွံာ်လီၤကျိဖးဒိၣ်ဘၣ်ကမျၢၢ်, အအံၤလီၢ်ခံကတၢၢ်ခဲခဲအံၤတဘျီကဒီး, လဲၤအိၣ်န့ၣ်သၢသီလွံၢ်သီလံ, ပယီၤကွံာ်လီၤကျိဖးဒိၣ်န့ၣ် ပှၤကမျၢၢ်သံဒီဒူၣ်လံ, ပှၤကမျၢၢ်တဲလၢခးဝ့ၤဟီ တဲဆၢကမျၢၢ်ယဲလီၤ. ပစံၣ်လၢာ်လံခးဝ့ၤဃီ တဲဆၢကဒါကမျၢၢ်လၢ တၢ်ကလုၢ်ကတလီၤလၢတၢ်ဖီခိၣ်ဘၣ်. မ့ၢ်ပှၤမၢသုလဲၤလီၤလၢတၢ်လီၢ်တတီၤတတီၤလဲၤခးတၢ်န့ၣ်, ပှၤတဟ့ၣ်ပာ်သုတၢ်ကလုၢ်ယၤ. ဟါ, ပှၤမ့ၢ်တဟ့ၣ်ပာ်သုတၢ်ကလုၢ်ဘၣ်ခီန့ၣ် လဲၤမၤစိာ်ပ့ၤပိာ်တၢ်တဂ့ၤ. ခဲခဲအံၤလၢကီၢ်ကရံးတကပၤနာ်က့န့ၣ် ကမျၢၢ်ပှံထီၣ်တၢ်လဲလိာ်လံ. ပှၤစံၣ်လၢာ်လံ, တထီၣ်က့ၤဘၣ်. အိၣ်ဖဲသဝီပူၤန့ၣ်, မၢကမျၢၢ်ဖီန့ၢ်မ့ၤဖီမ့ၤထံလဲလိာ်ဖဲန့ၣ်, မတၤဒုလဲၣ်. မတၤဒုဟါ, လၢန့ၣ်န့ၣ်, လၢန့ၣ်န့ၣ် အဝဲဒၣ်ဟါ, လ့ဂီၤလီၤမတၤဒုလီၤ, လ့ဂီၤလီၤဒီး, တဲလၢလဲၤဝဲပာ်တနွံခံနွံလံဒီး, ပယီၤသုးမီၤစိရိၤစံၣ်ဒီး အလဲၤပူၤလၢကျဲမနုၤလီၤ. ပယီၤသံကၠိၣ်အီၤတထံၣ်နီတဒု. နအိၣ်ခိးကွၢ်ဝဲ, သုးက့နွံလၢ သုးက့နွံတၢ်ဒုးလၢ သုးက့ဃုတၢ်ဒုး, သုးက့နွံလၢ သုးက့ဃုတၢ်ဒုးန့ၣ် ကကဲထီၣ်ယဲလဲၣ်, ကကဲထီၣ်ကျီၢ်ကတ့ၢ်လီၤ. တၢ်အံၤန့ၣ် ပယီၤတစဲးဖိလၢအဝဲသ့ၣ်အိၣ်ခိၣ်နၢ်အိၣ်နီတဂၤဒံးဘၣ်လၢ နမ့ၢ်နီၢ်စိၤတၢ်ဂ့ၢ်ဝဲအံၤန့ၣ် ပခ့နၤထၢၣ်စ့ထၢၣ်ခံရၢၢ် သၢရၢၢ် တကိးဖိဒံးဘၣ်အဃိသတးန့ၣ် မၤစဲးပြဲးဝဲယဲယဲအံၤလီၤ. အဃိန့ၣ် အပျဲၢ်ကထီၣ်ဝဲဒၣ်ရဲၣ်ဒၣ်ရဲၣ်န့ၣ် ပှၤတဟ့ၣ်လီၤတၢ်ကလုၢ်ဒံးဘၣ်, ပှၤတဟ့ၣ်လီၤတၢ်ကလုၢ်ဒံးဘၣ် ဒီယုၢ်ဖဲန့ၣ်လီၤနထံၣ်ဧါ. ပှၤမ့ၢ်တဲလၢဒုးအီၣ်စံးပှၤယကနၣ်တမုာ်ဘၣ်. နကွၢ်စၢ်ကမျၢၢ်ဘၣ်ကီဘၣ်ခဲကီၢ်ကရံးလၢသုးက့နွံန့ၣ် မူခီၣ်စူၤပၠး, ဟးအိၣ်တၢ်လီၢ်တဘၣ်ဘၣ်ပၠး, ကမျၢၢ်စံၣ်လံ, ကမျၢၢ်မၢခးလံ, ပှၤတဟ့ၣ်လီၤတၢ်ကလုၢ်ဘၣ်လၢတၢ်ဖီခိၣ်, ဘၣ်အိၣ်ခိးက့ၤမတၤလၢတၢ်ဖီခိၣ်လဲၣ်, နသုလဲၤတုၤလၢသဝီပူၤလံဒီး လဲၤတဘျီဘျီကမျၢၢ်သံတဒူၣ်, လဲၤတဘျီဘျီကမျၢၢ်သံတဖု, လဲၤတဘျီ အတၢ်သံလၢာ်လဲၣ်. မ့ၢ်ဝံၤန့ၣ် လီၤလၢပှၤကအဝဲဒၣ်ဟၢပှၤသဝီပူၤန့ၣ် ပှၤဆီလီၤမး ပှၤထီလီၤမး ပှၤကျီၢ်လီၤမး, တၢ်န့ၣ်တၢ်ဒုးဧါ. ကမျၢၢ်တဒူၣ်န့ၣ်ဒုး အတဲဘၣ်နီၢ်ဆိကမျၢၢ်န့ၣ် ပှၤထံၣ်လီၤတၢ်ကလုၢ်ဒံးဘၣ်. ဘၣ်သ့ၣ်သ့ၣ်န့ၣ် အကတၢ်ဒုးဝဲကယံာ်ခံလါ သ့ၣ်ညါလၢကလဲၤအိးထီၣ်တၢ်ဒုးဖဲဖဲန့ၣ်န့ၣ် ကမျၢၢ်တၢ်လီၢ်တၢ်ကျဲတစ့စ့ဘၣ်ဘၣ်, ကမျၢၢ်တၢ်တမံတမၤပာ်န့ၢ်ဘၣ်, မတၤဒုးအဖိစၢ်လဲၣ်. သုတၢ်မၤဝဲန့ၣ်တဲနၤ, တမ့ၢ်သုမၤ, သုမၤန့ၢ်သုထံသဘျ့ကီၢ်သဘျ့ဘၣ်, သုဒုးသံသုပှၤကလုာ်တီတီလီၤ. လၢကၠီၤတိကီၢ်ကရ့ၣ်ဖဲလၢ သဝီလၢဘၣ်တၢ်ကိးလၢ ကီၢ်ဝးလဲန့ၣ် ကီၢ်ဝးလဲသဝီန့ၣ် ကဘၣ်မ့ၢ်အဲၣ်စ့ဝါအပှၤလီၤ တၢ်လီၢ်ဖဲန့ၣ်. လၢညါခါလဲၤတဘျီ, ပှၤတၢၢ်လီၤတၢ်, ပှၤတၢၢ်လီၤတၢ်လၢကၠိ, ကၠိဟးဂီၤ သံဘၣ်လၢတၢ်မုၣ်ပှၢ်တဂၤ, အပှ့ၤလီၤလးဘၣ် တခးဒံးဘၣ်. လၢခံလဲၤဒီး ပှၤကွံာ်လီၤဒီးသံဒီးအမုၣ်ပှၢ်ခံဂၤ, တခးဒံးဘၣ်, လဲၤအိၣ်လၢသဝီပူၤဒီး အအံၤလဲၤဒီး ကကဲအံၤဒီး ပှၤစံၣ်လၢာ်လံတခးဒံးဘၣ်. ပှၤမၢခးန့ၣ် တပှၤတဟ့ၣ်လီၤတၢ်ကလုၢ်ဒံးဘၣ်. သုဟဲဒီးတၢ်ကလုၢ်မ့ၢ်တပၣ်ဃုာ်ဘၣ်ပၢ်န့ၣ် ဟဲမၤနးမၤဖှီၣ်ကမျၢၢ်တဂ့ၤ. သုတၢ်တမ့ၢ်တၢ်မိၣ်နီၣ်ဘၣ်. သုမၤဟးဂီၤတၢ် သုမၤသံတၢ်လဲၤလဲၤလီၤဒီး ပှၤကညီအစီၤစ့တၢ်ဂ့ၤနီတစဲး. အဝဲသ့ၣ်တဲဘၣ်ကမျၢၢ်လၢ ခံလါ ခံလါဘျီကမျၢၢ်တဒူၣ်န့ၣ် ကလဲၤအီၣ်လဲၤအီဖဲလဲၣ်. ဘျီဟးဃ့ဒၣ်စ့လၢလၢ ဟးဃ့ဝဲဒၣ်တၢ်မၤစၢၤလၢထီၣ်ပိၢ်သ့ၣ်တဖၣ်အိၣ်လၢဃ့က့ၤလၢထံချၢကီၢ်ချၢဂ့ၤ ဃ့လၢဘီကီၢ်ပူၤမ့ၢ်ဂ့ၤ ဃ့လၢပှၤတဝၢအိၣ်သ့ၣ်တဖၣ်မ့ၢ်ဂ့ၤ, တၢ်န့ၣ်တဘၣ်ဘၣ်. သုကဒိးန့ၢ်ထံဒိးန့ၢ်ကီၢ်ဒီတက့ၢ်ညါ, နသုတၢ်မၤပာ်တၢ် ပာ်ဂၤတအိၣ်နီတမံၤမံၤဘၣ် လၢကမျၢၢ်အဂီၢ်. လၢကမျၢၢ်အဂီၢ်သုတမၤပာ်တၢ်နီတမံၤမံၤဘၣ် အယဲၢ်ပူၤန့ၣ် သုသ့ၣ်ညါလၢသုကဟးမၤအိၣ်မဲာ်လီၤ. ခဲကဲန့ၣ်သုးက့နွံ, ပှၤကညီအိၣ်ဖဲသုးက့နွံတတီၤန့ၣ် သ့ၣ်ညါလံတၢ်ဒုးဝဲန့ၣ် တမ့ၢ်တၢ်ဒုးလၢဒုးန့ၢ်ထံဒုးန့ၢ်ကီၢ်ဘၣ်, ဒုးဘၣ်ပျးသး, အိၣ်ခိးလၢပယီၤကီၢ်ဖိလၢအဝဲသ့ၣ်အိၣ်ဆံးလဲၤခ့လီၤ စ့ထီၣ်ရၢၢ်ဆံးလဲၤလီၤ. အအံၤဖဲဖဲ ကၠီၤတိန့ၣ် ယီၤလိာ်သးလဲလိာ်မုာ်. ပှၤကညီလၢဘၣ်ဒိဘၣ်ထံးတဒူၣ်န့ၣ် အကဲပှၤဖိပှၤဝၤအိၣ်, အကဲပှၤဒံၣ်ပှၤဖိအိၣ်, အကဲပှၤကညီလၢအိၣ်ဒီးအသူၣ်အသးအကလ့ၢ်ကမီၤအပှ့ၤကဖု, အတမ့ၢ်ပှၤထးအဝဲဒၣ် တူၢ်ကတာ်သ့ၣ်တၢ်ဂီၤဖိလၢပှၤတ့ထီၣ်ဝဲဒၣ်ဘၣ်. အဃိသတးန့ၣ် သုကဘၣ်ပာ်လုၢ်ပာ်ပှ့ၤပှၤသးသမူ, သုဒုးဒၣ်မ့မ့ၢ်သုဒုးနီၢ်ကီၢ်န့ၣ်ဒုးတခီ, မ့မ့ၢ်လၢသုကမၤပျးသးကဲသိးဒီးလၢကမျၢၢ်တဲဝဲဒၣ်ခီဒုန့ၣ် သုတၢ်န့ၣ်ဟးဂီၤလံ. သုတၢ်န့ၣ်ဟးဂီၤလံ. တနံၤညါကမျၢၢ်ဆှၢညါတၢ်ကစီၣ်ဒီဒူၣ်ဒီထၢ လ့ဂီၤလီၤနာ်က့န့ၣ် ပယီၤစံၣ်ဖျိးန့ၢ်န့ၣ် လၢတၢ်ဂ့ၢ်မနုၤလဲၣ်. ပယီၤစံၣ်ဖျိးန့ၢ်လၢတၢ်ဂ့ၢ်မတၤဒ်လဲၣ်. နသုတဲလၢသုလဲၤဝဲဝံၤလၢာ်လံ ပယီၤလဲၤစံၣ်ဖျိး သုမ့ၢ်တပျဲဖျိးဘၣ် အစံၣ်ကပူၤဧါ, သုဝဲမ့ၢ်ဝး တဲလၢပယီၤန့ၣ် ပယီၤစံၣ်ဖျိးဒီဒူၣ်, နတဲလၢလၢနလဲၤခးဒၣ်ဝဲန့ၣ် ပှၤကညီဂၤ 2000 ဘျဲၣ်တုၤလၢ 3000 ညါ, ပှၤစံၣ်ဖျိး နသုဝဲညီန့ၣ်လံ ပှၤစံၣ်ဖျိးန့ၣ်ဒံး အဝဲန့ၣ်ဒီး သုပှၤထံဖိကီၢ်ဖိသ့ၣ်တဖၣ်န့ၣ် ဆိကမိၣ်, ပှၤကညီလၢတအိၣ်ဘူးဖဲန့ၣ်ဘၣ်ဒီး သုပဲာ်ထံနီၤဖး, ပှၤကညီလၢအိၣ်ဘူးဖဲန့ၣ်ဒီးသ့ၣ်ညါပာ်လံ, ပှၤမုၣ်ပှၢ်ကအံၣ်, တုၤလၢသးပှၢ်ဒၣ်လဲာ်, အဝဲသ့ၣ်ဆ့ဆးဝဲဒၣ် သးပှၢ်တဲလၢလၢကမျၢၢ်မၢသုခးလံ, ကမျၢၢ်စံၣ်န့ၢ်သုလံခးအီၤ, တဲဒၣ်တဲအါဒၣ်တဂ့ၤ, တဲဘၣ်လၢကမျၢၢ်, တဲဘၣ်ကမျၢၢ်, တဲဘၣ်နီၢ်ဆိလၢလၢ သးပှၢ်န့ၣ်န့ၣ်, သးပှၢ်အီၤဒ်န့ၣ် ပယီၤကိးဖိတထံၣ်ထံၣ်, ဘၣ်ပာ်သးလၢလၢအဝဲဒၣ် ကီၢ်သူလ့ၤတထံၣ်ထံၣ် ဘျီကစၢ်အိၣ်တဘူၣ် အကစၢ်ဘၣ်စံၣ်ဝဲဒၣ်န့ၣ်, နကဲသဝီသးပှၢ်နာ်က့အတညီဘၣ်. ပယီၤကိးဟၢဝဲဒၣ်ကလဲၣ်, ပယီၤကိးဖိနဘၣ်ဖီၣ် နဘၣ်ဖျဲတမျိုး, ကီၢ်သူလ့ၤအိၣ်လၢသဝီအပူၤအီၤဒီး နတဲဒၣ်နၢ်ပူၤတအိၣ်နၢ်တ့ၤတအိၣ်ဘၣ်, အီၣ်ဆ့ၣ်နီၤအိၣ်ယဲန့ၣ် တဒုတဒုတမၤတၢ်နီတမံၤမံၤဘၣ်. တဲပျးဝဲဒၣ်ပှၤတဟ့ၣ်လီၤတၢ်ကလုၢ်ဒံးဘၣ်, တဟ့ၣ်လီၤတၢ်ကလုၢ်ဒံးဘၣ်, ပှၤကွံာ်လီၤကျိဖးဒိၣ်ကမျၢၢ်ဒီးစံၣ်လဲၤလိာ်သံလဲၤလိာ် ပှၤတဟ့ၣ်လီၤတၢ်ကလုၢ်ဒံးဘၣ်ယဲၢ်ပူၤဒီး, မၢပှၤကမျၢၢ်ဖီန့ၣ်တပှၢ်တၢ်လဲၤလိာ်အီၣ်လဲၤလိာ်, မတၤဒုအဖိစၢ်လဲၣ်. တၢ်န့ၣ်တမ့ၢ်တၢ်ဘၣ်ဘၣ်. အန့ၣ်န့ၣ်, ပှၤကညီထီၣ်လ့ဂီၤန့ၢ်လံသးခုဒီးလံ, ထီၣ်လ့ဂီၤန့ၢ်န့ၢ်ပယီၤပှဲၤဒုလဲၣ်. ကျိချံကျိသၣ်တဒူၣ်န့ၣ် လဲၤအိၣ်က့ၤပလီၢ်. ထီၣ်လ့ဂီၤန့ၢ်ဒီးပယီၤတဒူၣ်န့ၣ် စံၣ်ဖျိးန့ၣ် လဲၤစံၣ်ဖျိးလၢကျဲယဲလီၤ. လဲၤတြီဃာ်တလါခံလါတဒူၣ်န့ၣ် လဲၤအိၣ်ကဲလီၤ. သုမ့ၢ်ကဆိကမိၣ်တထံၣ်န့ၣ်, မ့မ့ၢ်လၢပှၤဒုးဒၣ်ပှၤလဲၤအါတဒူၣ်န့ၣ်မး, သ့ၣ်ညါလၢကဒုးန့ၢ်ထံကီၢ်လီၤ. လၢတၢ်လီၢ်ခံန့ၣ် အခိၣ်အနၢ်ဂဲၤယဲလဲၣ် ယတသ့ၣ်ညါဘၣ်. ဝဲန့ၣ်န့ၣ် ဂဲၤယဲလဲၣ် ယတသ့ၣ်ညါဘၣ်န့ၣ် တဲတက့ၢ်. ယသ့ၣ်ညါနာ်က့န့ၣ် သုသ့ၣ်ညါအါဒံး. ယတဘၣ်လိၣ်တဲဖျါခဲလၢာ်ဘၣ်, ယတဲဒၣ်ယဖျါဒီဒူၣ်လံ. အဝဲန့ၣ်န့ၣ် KNU ခိၣ်နၢ်သ့ၣ်တဖၣ်အတၢ်ဖံးတၢ်မၤ တကးဒံးဘၣ်န့ၣ် KNU ခိၣ်နၢ်သ့ၣ်တဖၣ်တၢ်ရဲၣ်တၢ်ကျဲၤ, နကွၢ်ကျီၢ်ကတ့န့ၣ် ပယီၤဟဲအိၣ်ကဒါန့ၢ်လံ. အယၤဝဲသ့ၣ်ထီၣ်ပယီၤစခါမ့ၢ်န့ၢ် တဖျၢၣ်ဖျၢၣ်ဆီလီၤသးန့ၢ်ဧါ, မ့ၢ်တန့ၢ် ထီၣ်န့ၢ်လံ ဟးလၢအီၤလၢ social media ဖီခိၣ်လၢပယီၤဟဲက့ၤဆ့ၣ်နီၤကဒါ မတၤဒုအဖိစၢ်လီၤ. ပဝဲဒၣ်ဒ်သိးဒီး ရခၢၣ်သ့ၣ် ကဲသိးဒီး ရခၢၣ်သ့ၣ်ဒုးဒၣ်န့ၣ် ပဝဲဒၣ်ပှၤဒုးဒၣ်တတီၤ ပှၤထီၣ်ဆီ ပှၤဆီလီၤသးန့ၢ်တတီၤလီၤ. နကညီတဒူၣ်အံၤမး ဒုးလဲလိာ် ဆီလီၤသးတန့ၢ်နီတတီၤဘၣ်. ဖဲယဲၢ်ပူၤန့ၣ် သူၣ်က့ၣ်သးကါလီၤသးပၠးဒံး, ဘၣ်ဒီးလၢတၢ်မဲာ်ညါန့ၣ် အ့ၣ်လီၤပၠးသးဒံး. ပှၤကညီလၢအဆီၣ်ထွဲမၤစၢၤတၢ်သ့ၣ်တဖၣ်န့ၣ်မး ယသးကညီၤဘၣ်ဒိၣ်မး, ဒီးကမျၢၢ်လၢဘၣ်စံၣ်တဒူၣ်န့ၣ်, ဒီးကမျၢၢ်လၢဆီၣ်ထွဲတၢ်လၢကဲသိးတဖီမ့ၤဖီထံသ့ၣ်တဖၣ်န့ၣ်, ပှၤသုးဖိဒုးအမၢဒုးဘၣ်မၤ နမ့ၢ်တဖီဘၣ်ဒီး အဝဲသ့ၣ်တအီၣ်ဘၣ်ဘၣ်န့ၣ် ပနၢ်ပၢၢ်လီၤ. တၢ်သးဘၣ်မနုၤအဃိသးလၢကွဲၤထူဝ့အမဲာ်သၣ်ချံတအိးထီၣ်သးဒံးဘၣ်လဲၣ်, ကၠီၤတီနံတအိးထီၣ်သးဒံးဘၣ်လဲၣ်. နပဒိၣ်ကျၢၤစ့တဂၤန့ၣ်မး တဲလီၤတၢ်န့ၣ်လံတၢ်လဲၤလဲၤ တဲလီၤတၢ်လၢ social media ပလိၣ်ဘၣ်အါထီၣ်တၢ်မၤစၢၤ, လိၣ်ဘၣ်အါထီၣ်တၢ်မၤစၢၤန့ၣ် ပသ့ၣ်ညါ သုမၤတဃူတဖိး, သုမၤဟးဂီၤတၢ်လဲၤလဲၤလီၤဒီး, သ့ၣ်ညါလၢမၤမ့ၢ်တန့ၢ်ဘၣ်ဒီးမၤတဂ့ၤ, မၤနးကမျၢၢ်လဲၤလဲၤလီၤ. တဲလီၤတၢ်လၢ social media န့ၣ် အိၣ်နဲၣ်လၢကွၢ်သံလဲၤလဲၤလီၤ. မ့ၢ်လၢပှၤကညီတၢ်ဖီလာ်တဒူၣ်န့ၣ် မၤလဲလိာ်ကုာ်လဲလိာ် နီၣ်ချံလဲလိာ် ကၠီၤဝဲဆါလဲလိာ် ကွၢ်ဝဲဆါလဲလိာ်, ဖီန့ၢ်ကမျၢၢ်ထံဖိ ဖီန့ၢ်ပှၤသုးမုၢ်သံၣ်ဘိအမ့ၢ်လဲလိာ်, မ့ၢ်လၢအခိၣ်အနၢ်တဒူၣ်န့ၣ်ဒီး တၢ်သူၣ်ကညီၤတၢ်သးကညီၤ တၢ်ဒိသူၣ်ဒိသးတအိၣ် မ့ၢ်ပှၤကဲသုးတဒူၣ်န့ၣ် အီပီဂီၢ်ဧါ, မ့ၢ်ကမျၢၢ်န့ၣ် အီပီခီဧါ. Hello. ဝဲန့ၣ်န့ၣ် ယကတဲသု ပပှၤကညီဖိသ့ၣ်တဖၣ်အတၢ်ပၢၢ်ဆၢအတၢ်လဲၤကျဲ, နဟးကနၣ်ဝဲအတၢ်ဒုးတခါတခါခါ နစံးဆါသးတအိၣ်နီတခါခါဘၣ်. အိၣ်ကနဲၣ်လၢ ကမျၢၢ်သံလဲၤလဲၤလီၤ. အအံၤပှၤသုးဖိယိးလိာ်သးဒီဒူၣ်ကကဲအံၤ လၢကၠိတိတကပၤန့ၣ် ကြၢးတုၤတပှၤနာ်က့ ထီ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 ဘျီ နီၢ်စိၤ, ထီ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 ဘျီ နီၢ်စိၤ, ဘၣ်ဒိမ့ၢ်အါဘျီ နီၢ်စိၤ, မၤမ့ၢ်တန့ၢ်ဘၣ်န့ၣ် လဲၤထီၣ်ဒံးတက့ၢ်. မၤဟးဂီၤတၢ်မၤသံမၤပှၢ်တၢ်လီၤ. ဘၣ်န့ၣ်တုၤလၢအကတၢၢ်လီၤဒီး ပထီၣ်န့ၢ်လံ ပယီၤဒုးတသံနီတဂၤ, ပယီၤစံၣ်ဖျိးလၢာ်ဒီး ပယီၤတဒူၣ်န့ၣ် လဲၤစံၣ်ဖျိးန့ၢ်လၢကျဲယဲလဲၣ်. သုတဲဝဲတထံၣ်ဧါ အဃိန့ၣ် တဟါညါအံၤန့ၣ် ဖဲတဲကျၢၤဘၣ်က့ၤထံဖိကီၢ်ဖိကမျၢၢ်လၢ သုတဘၣ်လိၣ်နာ်မံၤလဲၣ်လၢ နသုခိၣ်သုနၢ်မၤလၢမုၢ်မဆါတနံၤညါအံၤတဂ့ၤ. နသုးက့လွံၢ်ဒုးန့ၢ်ထံထၣ်ဖိ, ဒုးန့ၢ်ထံထၣ်ဖိ ပှၤအိၣ်လၢနတဒူၣ်ဘၣ်သ့ၣ်ညါကိးဂၤဒဲးလီၤ. လဲၤမၤဘၣ်ဒိလၢအပျဲၢ်တဂၤခံဂၤဘျီ တဲလၢလဲၤတီတုၤထံတၢ်ဖိ, ဒီးတၢ်ကစီၣ်သန့သၢဖျၢၣ်န့ၣ် တဖျၢၣ်တမျိုး, ပှၤသံ 76 ဂၤတခါခါ, ဝဲတခါဂီၤဒ်န့ၣ် ပှၤသံ, ပှၤဖီၣ်န့ၢ် 76 ဂၤ, လၢဝဲတခါန့ၣ် ပှၤဖီၣ်န့ၢ် 76 ဂၤဒီးပှၤမၤ, အဝဲအသံအ 100 ဘျဲၣ်, လီၤနၤ, ကၠီအဲၣ်နၤဆ့ၣ်နီၤလံတၢ်လဲၤလဲၤ, တၢ်ကစီၣ်သန့ဒီး, မ့ၢ်တဲဒၣ်သၢဖျၢၣ်ဒီးတမျိုးဃီသု, သၢဖျၢၣ်သၢမျိုးလီၤဒ်န့ၣ် ပကဘၣ်လဲၤနာ်က့ၤဝဲလၢဖျၢၣ်လဲၣ်, ခီဖျိလၢလံၣ်တၢ်အဃိသတးန့ၣ်, လံၣ်တၢ်ဘျီဒီးဟးတဲကြီဝဲဒၣ်တၢ်န့ၣ် တဂၤတမျိုးဝဲဒၣ်န့ၣ် အဝဲသ့ၣ်မ့ၢ်မၤဝဲဒၣ်တမျိုးဃီ, တဲလီၤတၢ်ကစီၣ်ဒီး, ခံက့လွံၢ်န့ၣ် ယဲန့ၣ်မၤမၤလီၤ. အတၢ်အိၣ်မူယဲန့ၣ်လီၤ. မ့ၢ်မၤတၢ်ပှဲၤမံၤလဲၣ်န့ၣ် အတၢ်ကစီၣ်သန့န့ၣ် လဲၤကနၣ်ဝဲသၢမျိုး, သၢခါန့ၣ်သၢမျိုး, တၢ်ဂ့ၢ်တခါဃီန့ၣ် အန့ၣ်သုးက့လွံၢ်အတၢ်အိၣ်မူ ကွၢ်လီၤဆၣ်မ့ၢ်သံလီၤ. အလီၤဆါသးတခါလၢ ဝ့ၢ်မတၤန့ၣ် တလဲၤထီၣ်ဝံၤဝဲဒၣ်န့ၣ်ဘၣ်လဲၣ်, စံးဘှီယဲကျဲ, ပာ်ဒိၣ်စံးဘှီယဲဒိၣ်တမးဒီးအကမျၢၢ်ဒံး ပှၤကညီအတၢ်ဆါအါ, အတၢ်ဆါအၢ ယဲသိးဒီးကၠီၤအဲၣ်နၤကၠီၤဖိလ့န့ၣ်, တဲလၢတဟးထၢဆူၣ်သုးဘၣ်, တထၢဆူၣ်သုးယဲလီၤ. ဘၣ်လဲၣ်သုဘၣ်လံၣ်တၢ်, သုမ့ၢ်တဲအီၤ ပထၢဆူၣ်, ပထၢဆူၣ်မ့ၢ် တၢ်ပှၤတလဲၤဘၣ်အဃိသတးန့ၣ် တၢ်ပၢၢ်ဆၢဆၢကတီၢ်ဒီး ပဘၣ်ထၢ, တဲဝဲမး, ပပတီၢ်တအိၣ်လၢဘၣ်ထၢဆူၣ်သုးဘၣ်, ဘျီသုထၢန့ၣ် ပှၤသုးက့လွံၢ်ဖိနံၤဘၣ်သုလၢသုတဲတၢ်ကစီၣ်န့ၣ်, တၢ်ကစီၣ်သန့ဖးဒိၣ်ကိးသးလၢ Karen Information Center မးလံၣ်အီၣ်တၢ်ဒံး, က့ၤဆိကမိၣ်ဝဲမးန့ၣ် အဃိန့ၣ် ထါညါန့ၣ် ဖဲ update ဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီးဒၣ်လၢတၢ်ဒုးတၢ်ယၤ, ဒီးသုးက့ခံတၢ်ဂ့ၢ်တၢ်ကျိၤလၢပဒုးဟီကၠီၤအဲၣ်ဝါတဒုန့ၣ် မၤအၢမၤသီမၤနးမၤဖှီၣ်ထံဖိကီၢ်ဖိလၢကၠီၤပဒဲခံဂၤန့ၣ်, ကၠီၤဒဲဖိန့ၣ် ပကိးလၢကၠီၤပဒဲမး, အဃိန့ၣ် ပဟဲတဲကျၢၤဘၣ်က့ၤကမျၢၢ်ထံဖိကီၢ်ဖိဒ်န့ၣ်လီၤ. ပဟဲတဲကျၢၤဘၣ်က့ၤသုလၢတၢ်ဒုးတၢ်ယၤဝဲန့ၣ် ဘၣ်မနုၤလၢ PC အိၣ်လၢအကစၢ်လီၢ်လဲၣ်, ဒီး DKBA ဒီဒူၣ်ဒီထၢလၢမၤလၢအကစၢ်ကျိၤကျါလဲၣ်, ဒီး BGF နာ်က့မၤလၢအကစၢ်ကျိၤကျါလဲၣ်, ခီဖျိလၢ KNU ခိၣ်နၢ်န့ၣ် တမ့ၢ်လၢပှၤမၤတီမၤလိၤ ပှၤမၤအီၣ်တီအီၣ်လိၤတမ့ၢ် အဃိန့ၣ် ပှၤမ့ၢ်မၤဃုာ်မိၢ်မိၢ်နီၢ်နီၢ်နာ်က့ တမ့ၢ်လၢအကပီၤကျိၤဘၣ်အဃိန့ၣ် အဃိန့ၣ် နၤလၢဂ့ၤကိးဂၤဒဲး ယပှၤကလုာ်ယပှၤကညီထံဖိကီၢ်ဖိကိးဂၤဒဲး, ဒီးပဟဲဒိးနၢ်ဟူသုဝဲအံၤန့ၣ် တမ့ၢ်လၢပဟဲတဲပလီၤမုၢ်လီၤဖး ပတဲဟးဂီၤဒၣ်ဘၣ်, ပတဲတၢ်မ့ၢ်တၢ်တီလၢကမျၢၢ်သ့ၣ်တဖၣ်တူၢ်ဘၣ်ဒၣ်လၢမုၢ်မဆါတနံၤညါလၢခိၣ်နၢ်သ့ၣ်တဖၣ်တၢ်ဖံးတၢ်မၤဒ်လဲၣ်, ပတဲဒီးလၢပပှၤကလုာ်န့ၣ်မး အဝဲဘံၣ်ထီၣ်မဲာ်ဒီး ခိၣ်နၢ်ဖဲကမၤန့ၣ် ကဘၣ်တူၢ်လိာ်, ဘီလၢခံ မုၢ်ကအိၣ်ဝဲတနံၤတလၢ ပှၤသံပှၤပှၢ်ကမျၢၢ်ထံဖိကီၢ်ဖိလၢအစံၣ်တၢ်တၢ်ဒုးတဘျီအံၤန့ၣ်, အမ့ၢ်လၢခံမ့ၢ်တကဲထီၣ်တၢ်နီတမံၤမံၤဘၣ်န့ၣ် အကကဲဘျုးကဲဖှိၣ်မနုၤလီၤ. ကဲဘျုးကဲဖှိၣ်တၢ်နီတမံၤ ပှၤသးသမူဒူၣ်န့ၣ် နမၤသမူထီၣ်န့ၣ် အတန့ၢ်က့ဘၣ်, ပှၤသုးဖိဒူၣ်မၤသမူန့ၣ် အတန့ၢ်က့ဘၣ်. အဃိန့ၣ် ပဟဲတဲကျၢၤဘၣ်ပထံဖိကီၢ်ဖိ ကမျၢၢ်ဒ်သိးဒီးကအိးထီၣ်နၢ် ကဘၣ်မၤဒ်လဲၣ် အဃိန့ၣ် okay တၢ်ဘျုး ယွၤဆိၣ်ဂ့ၤ.